ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကဖးဒုးသ့ၣ်ညါသုတၢ်ကစီၣ်ဖိတခါဖိမ့ၢ်နီၤ, တၢ်တခါတၢ်ကွဲးလၢသုးက့လွံၢ်တကပၤနီၤ လၢအဝဲသ့ၣ်ထုးထီၣ်ပာ်ဖျါဝဲဒၣ်လံာ်တဘ့ၣ်ဘၣ်ဃးလၢ အဝဲလၢတၢ်ရ့လိာ်မုာ်လိာ်နီၤ ဘၣ်ဃးလၢကီၢ်သူလ့ၤ သုးက့လွံၢ်ကီၢ်ဆၢဒီးယိၤကီၢ်ကီၢ်ဆၢတကပၤန့ၣ်လီၤ. လံာ်အီၤဒုန့ၣ် တၢ်ကွဲးအီၤလၢပယီၤကျိာ်ဒီး အဝဲဒၣ်ပက့ၤကွဲးကျိာ်ထံက့ၤအီၤလၢကညီကျိာ် ဒ်သိးဒီးကညီဖိကသ့ၣ်ညါထွဲဘၣ်ဝဲဒၣ်ဟီၣ်ခိၣ်န့ၣ်လီၤ. ဒီးဝံၤအလီၢ်ခံနီၤ ယကပာ်ဖျါဒုးသ့ၣ်ညါသုဘၣ်ဃးလၢထံခံနီၤ ပယီၤသုးကလၢၤလၢမဟါကကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤထီၣ်ဟံးန့ၢ်က့ၤဝဲဒၣ်မ့ၢ်နီၤ, လဲၤထီၣ်ဟံးက့ၤန့ၢ်ဝဲဒၣ်ဒီးန့ၢ်ဝဲဒၣ်တၢ်စုကဝဲၤကျိချံပှၤသၣ်သ့ၣ်တဖၣ်ခဲလၢာ်န့ၣ် ယကထုးထီၣ်ပာ်ဖျါန့ၢ်သုဖဲအံၤ ဒီးသုကကွၢ်ဘၣ်န့ၣ်တက့ၢ်. ဒီးကျိချံပှၤသၣ်သ့ၣ်တဖၣ်ဒုးကလီၤလၢဝဲဒၣ်ကျိၣ်စ့သ့ၣ်တဖၣ်ဒီဒူၣ်ဒီထၢညါ အကကွဲၢ်တဖၣ်ကကွဲၢ်ညါ, အဃိန့ၣ်နီၤ ပစံးဘျုးဘၣ်ဝဲဒၣ်သုးက့လွံၢ် KNLA ဒီးသုးပာ်ဖှိၣ်သ့ၣ်တဖၣ်လၢအတၢ်ဒုးလီၤပှီၢ်ဝဲဒၣ်ထံခံဒီးထံထၣ်သုးကလၢၤလၢတၢ်တနံၤညါအံၤန့ၣ်လီၤ. အဃိန့ၣ် တၢ်မၤဒုးတဝံၤဒၣ်ဖဲအံၤတဘၣ်နီၤ အဝဲသ့ၣ်ကဘၣ်ဆဲးဂဲၤလိာ်ဝဲဒၣ်ဆူညါကွ့ၢ်ကွ့ၢ်န့ၣ် ပသ့ၣ်ညါဝဲဒၣ်လၢအဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခိၣ်တီလၢယကတဲဒုးသ့ၣ်ညါသုန့ၣ်မ့ၢ်ဝဲဒၣ် တၢ်ထီၣ်ဒုးမၤန့ၢ်ဝဲထံခံပယီၤသုးကလၢၤ ဝံၤအလီၢ်ခံ KNU ထုးထီၣ်ပာ်ဖျါဝဲလၢ အဲၣ်ဒိးရ့လိာ်မုာ်လိာ်အသးလၢအဂ့ၤဒီး ကီၢ်ဆၢကီၢ်ကၠီၣ်တဲၣ်ထံဖိကီၢ်ဖိတဖၣ်န့ၣ်လီၤ. တၢ်ဂ့ၢ်မိၢ်ပှၢ်လၢအကွဲးဝဲဒၣ်န့ၣ်မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢအံၤ လၢညါခါမ့ၢ်ဂ့ၤ ကတီၢ်ခဲအံၤမ့ၢ်ဂ့ၤ အိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤဒီး ကီၢ်ကၠီၣ်တဲၣ်ထံဖိကီၢ်ဖိတဖၣ်အသိး ခါဆူညါစ့ၢ်ကီး အဲၣ်ဒိးရ့လိာ်မုာ်လိာ်အသးလၢအဂ့ၤအဂ့ၢ် KNU ဘျံးဒဝဲၢ် ကီၢ်ရ့ၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါမ့ၤ 9 သီ တၢ်ထီၣ်ဒုးန့ၢ်ဝဲဒၣ် ထံခံသုးကလၢၤဝံၤအလီၢ်ခံ ဘၣ်ဃးဒီးထံခံတၢ်အိၣ်သး ဒီးတၢ်ဟ့ၣ်ဒုးသ့ၣ်ညါဝဲကီၢ်ကၠီၣ်တဲၣ်ထံဖိကီၢ်ဖိလၢ အိၣ်ဝဲကီၢ်ဆၢတဖၣ် KNU လီၢ်ခၢၣ်သးပာ်ဖျါထီၣ်ဝဲလၢ ယိၤ ပယီၤဒီးအဲကလံးကျိာ်သၢခါန့ၣ်လီၤ. စးထီၣ်ဝဲဒၣ်ဖဲလါမ့ၤ 2 သီ တၢ်စးထီၣ်ဒုးဝဲထံခံသုးကလၢၤဒီး 8 သီတီၢ်ပူၤ KNU သုးက့လွံၢ်တၢ်ပၢၢ်ဆၢသုးတဖၣ် ဒုးမၤန့ၢ်ဝဲဒၣ်န့ၣ်လီၤ. KNU သုးက့လွံၢ်ဟီၣ်ကဝီၤ ထံခံတၢ်လီၢ်ဖဲ 1997 နံၣ်အဆၢကတီၢ် ပယီၤသုးကီၣ်ကးတဖၣ် မၤန့ၢ်ဝဲဝံၤအလီၢ်ခံ ခီဖျိလၢဒုးယၤတၢ်ဘၣ်ဂံာ်ဂူာ်တဖၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်သုးလီၢ်သုးကျဲအိၣ်ထီၣ်ဝဲဒၣ်န့ၣ်လီၤ. KNU သုးက့လွံၢ်တကပၤ ဒ်သိးဒီး ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ လီၢ်ကဝီၤဖိတဖၣ် အတၢ်ဘံၣ်တၢ်ဘၢအဂီၢ် ထံခံသုးကလၢၤအံၤ ကက့ၤမၤန့ၢ်က့ၤဝဲအဂီၢ် တသ့ဖဲအသ့လိၣ်ဝဲဒၣ်အဂ့ၢ်ပာ်ဖျါဝဲဒၣ်န့ၣ်လီၤ. 2025 နံၣ် ဖဲလါမ့ၤ 7 သီအနံၤ တၢ်ကစီၣ်သန့တဖၣ်ပာ်ဖျါဝဲဒၣ်လၢပယီၤသုးကီၣ်ကးတဖၣ်အံၤ ကသူၣ်ထီၣ်ဝဲ nuclear စဲးဖီကဟၣ် တၢ်မၤလီၢ်အဃိ ထံကီၢ်ခံဘ့ၣ်ထံဂုၤကီၢ်ဂၤဖိတဖၣ် အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ကတီၢ်ခဲအံၤ ကသူၣ်ထီၣ်ဝဲတၢ်လီၢ်သ့ဝဲဒၣ်ဖဲပကိကီၢ်ခီဒိၣ် အခၢၣ်သးဒီးတနီသရံၣ်ကီၢ်ခီဒိၣ် ဒဝဲၢ်တၢ်လီၢ်တဖၣ်န့ၣ်လီၤ. KNLA ဒုးမၤန့ၢ်ဝဲ သုးက့လွံၢ်သုးက့နွံ တၢ်လီၢ်ပယီၤသုးကီၣ်ကးသုးကလၢၤတဖၣ် ဃုာ်ဒီးကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ပယီၤကီၣ်ကးသုးကလၢၤတဖၣ် တဖျၢၣ်ဝံၤတဖျၢၣ်န့ၣ်လီၤ. ဒီးကဲသိးဒီးသုးက့လွံၢ်အတၢ်ပာ်ဖျါတၢ်ကွဲးအသိးလီၤမ့ၢ်နီၤ. ဒီးအဝဲသ့ၣ်သ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်နီၤ ကဟဲထံၣ်ဝဲဒၣ် nuclear နီၤ သုးက့လွံၢ်တကပၤမ့ၢ်နီၤ. အဃိန့ၣ် ကညီဖိလၢအအိၣ်ဝဲဒၣ်လၢကညီကီၢ်စဲၣ်မ့ၢ်ဂ့ၤ ဒီးကီၢ်ပယီၤမ့ၢ်ဂ့ၤ ဒီးအဝဲဒၣ်ယိၤကီၢ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီန့ၣ် သုးက့လွံၢ်သ့ၣ်တဖၣ်ထုးထီၣ်ပာ်ဖျါဝဲဒၣ်ဒီးဒုးသ့ၣ်ညါဝဲဒၣ်ယိၤထံဖိကီၢ်ဖိ ဒီးယိၤကီၢ်ပဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်ဂဲၤလိာ်တဘျီညါဖီခိၣ်ဒီးန့ၣ် ပသးခုဒိၣ်မးလၢဝဲဒၣ်သုးက့လွံၢ်နီၤ အဝဲသ့ၣ်မၤန့ၢ်က့ၤဝဲဒၣ်ကီၢ်ဆၢတၢ်လီၢ်ဖဲန့ၣ်မ့ၢ်နီၤ. ဒီးပနာ်စ့ၢ်ကီးလၢ တြဲၤသ့ၣ်တဖၣ်န့ၣ် တဲနမ့ၢ်အါထီၣ်ဒီးကကဲဘျုးစ့ၢ်ကီးလၢတၢ်ပၢၢ်ဆၢတၢ်ဖံးတၢ်မၤ ဒီးတၢ်ဂဲၤလိာ်ခါဆူညါ လၢဒုးယၤတၢ်ဂံၢ်ဆူၣ်မ့ၢ်ဂ့ၤ ဒုးယၤကဘၣ်လီၤပှီၢ်က့ၤဝဲဒၣ် ပယီၤသုးသ့ၣ်တဖၣ်လၢအိၣ်ဝဲဒၣ်လၢကညီဟီၣ်ကဝီၤပူၤခဲလၢာ်အဂီၢ်န့ၣ် ပနာ်ဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် တၢ်လီၢ်လၢကီၢ်ဆၢပမၤမ့ၢ်န့ၢ်န့ၣ် ယဆိကမိၣ်လၢတၢ်နမ့ၢ်ဘၣ်ဂီၢ်ဒီး ပယီၤသုးဒီးကဘၣ်ခွံၣ်ဒီးလီၤတံၢ်လံမ့ၢ်နီၤ. တၢ်လၢကဘၣ်ခွံၣ်န့ၣ် အဲၣ်ဒိးတဲလၢ ကဘၣ်သံဝဲဒၣ်ခဲလၢာ်န့ၣ်လီၤ. အဃိန့ၣ် မီၤစိရိၤကလီၤပှီၢ်အဂီၢ်န့ၣ် လိၣ်ဝဲဒၣ်လၢ နၤယၤကမျၢၢ်သ့ၣ်တဖၣ်ကဘၣ်ပာ်ဃုာ်ပာ်ဂီၢ်လၢတၢ်ဂဲၤလိာ်တဘျီညါအံၤန့ၣ်လီၤ. ပတဘၣ်မံသခ့မံသပ့ၤဘၣ်. ပမံခ့မံသပ့ၤအီၤဒ်န့ၣ် လၢဒုၣ်ဒါအဂီၢ်မ့ၢ်ဝဲဒၣ်တၢ်သူၣ်ခုသးခု ပမ့ၢ်တဃူတဖိးဘၣ် ပမ့ၢ်အိၣ်လီၤဖးဒ်န့ၣ် လၢပယီၤအဂီၢ်စ့ၢ်ကီးမ့ၢ်တၢ်သူၣ်ခုသးခုစ့ၢ်ကီးန့ၣ်လီၤ. သွံၣ်သ့ၣ်တဖၣ် ကညီဖိသ့ၣ်တဖၣ် ကစၢဖှိၣ်ဒီးအသး ဒီးကပာ်ဖှိၣ်ဒီးအသး ဒီးကဒုးလီၤပှီၢ်က့ၤဝဲဒၣ်သုးမီၤစိရိၤလၢ အမၤအၢမၤနးပှၤ အနံၣ်တဖၣ်အနံၣ် လၢပဂံၢ်ထီၣ်ဒါထီၣ်တလၢာ်တသ့ဘၣ်န့ၣ်လီၤ. အဃိန့ၣ် တၢ်ရ့ဒိၣ်လၢပကဘၣ်မၤဃူမၤဖိးလိာ်ပသး နၢ်ပၢၢ်လိာ်သး တခီတခီန့ၣ် ဟ့ၣ်တၢ်နၢ်ပၢၢ်လိာ်သးလၢအဂ့ၤကတၢၢ်န့ၣ် မ့ၢ်တၢ်ကတိၤလၢခံကတၢၢ် လၢတနံၤညါအံၤန့ၣ်လီၤ. အဃိန့ၣ် တၢ်ဘျုးဒိၣ်မး.